Okay, ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဒီးတနံၤညါအံၤ မ့ၢ်ဝဲဒၣ်ပသ့ၣ်ညါဝဲဒၣ်လၢပကညီ မုၢ်နံၤဒိၣ်မုၢ်နံၤထီတနံၤလၢအမ့ၢ်ဝဲဒၣ်နီၤ ပသ့ၣ်ညါဝဲဒၣ်လၢ မ့မ့ၢ်လၢကီၢ်အမဲရကၤဒီးခီဃီၤဝဲဒၣ်လၢ လါအီကူး 12 သီဂီၤခီအနံၤ, ဘၣ်ဆၣ်သနာ်က့ လၢပကညီကီၢ်တဖၣ်ဒီး တၢ်မၤလၤကပီၤဝဲဒၣ်ကညီပှၤဒူပှၤဃိၤအမုၢ်နံၤ, ပသ့ၣ်ညါဝဲဒၣ်လၢ အဝဲဒၣ် Mathura မ့ၢ်နီၤ လၢခီပညီ ပၣ်ဃုာ်ဒီးသုးမုၢ်သံၣ်ဘိကမျၢၢ်ထံဖိကီၢ်ဖိလၢလုၢ်ထီၣ်သးသမူ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပမ့ၢ်ယၢၤထီၣ်ခဲလၢာ်ဒီးတလၢာ်ဘၣ်နီၤ, လံာ်ဟ့ၣ်ယုၢ်သ့ၣ်တဖၣ်န့ၣ် အိၣ်ဒီဒူၣ်လၢတၢ်ကရၢကရိတဖုဘၣ်တဖု, ဒီးအဝဲခၢၣ်စးသ့ၣ်တဖၣ်မ့ၢ်ဂ့ၤ တၢ်ကရၢကရိကညီဖီၣ်စုကဝဲၤတဖုဘၣ်တဖုစ့ၢ်ကီး လၢအဝဲသ့ၣ်လီၢ်ကျဲသနၢၣ်စုာ်စုာ်စ့ၢ်ကီး မၤလၤကပီၤဝဲဒၣ် မုၢ်နံၤတနံၤအံၤ လၢတၢ်သးပ့ၤနီၣ်တသ့ဘၣ်လၢကညီဖိကျါမ့ၢ်နီၤ, ပသ့ၣ်ညါဘၣ်လၢကီၢ်ခိၣ်စီၤဘးအူကၠံ သနာ်က့န့ၣ် တနီၤနီၤဒီးကသ့ၣ်ညါထွဲတၢ်ဂ့ၢ်အိၣ်, တနီၤနီၤဒီး အဝဲ လဲၤလၢဟဲဒိၣ်ထီၣ်လၢထံချၢကီၢ်ချၢတနီၤတသ့ၣ်ညါက့ၤဘၣ်ဒီးကအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ မိၢ်ပၢ်ဖံဖု ပုၢ်ဝဲၢ်ကၠီနီၤကတဲဂ့ၤယုာ်ဂ့ၤ အဝဲသ့ၣ်တၢ်ဂ့ၢ်တၢ်ကျိၤကအိၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ်နီၤ ပမ့ၢ်ဖးလၢတၢ်ကစီၣ်အဂၤသ့ၣ်တဖၣ်လၢလံာ်ဟ့ၣ်ယုၢ်တဖၣ်ဒ်န့ၣ် ဖးတလၢာ်လၢၤဘၣ်. ခီပညီ ပိာ်မုၣ်ကရၢလံာ်ဟ့ၣ်ယုၢ်အိၣ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လံာ်ဟ့ၣ်ယုၢ်အိၣ်, လၢအဝဲကညီဂၢၤသးကရၢလံာ်ဟ့ၣ်ယုၢ်အိၣ်, ဒီးကညီဖီၣ်စုကဝဲၤကရၢလၢအဂၤသ့ၣ်တဖၣ်စ့ၢ်ကီး အလံာ်ဟ့ၣ်ယုၢ်အိၣ်ဒီဒူၣ်လီၤ. အဃိတၢ်န့ၣ် တနံၤညါအံၤ အဲၣ်ဒိးတဲပၠးတၢ်ကစီၣ်လၢအဖုၣ်လီၤ. ပကတဲပၠးဘၣ်ဃးဝဲဒၣ် လၢတၢ်တနံၤန့ၣ် ပသ့ၣ်ညါဝဲဒၣ်လါအီကူး 12 သီနံၤတနံၤန့ၣ် အါတက့ၢ်ပှၤသ့ၣ်ညါလၢကီၢ်ခိၣ်စီၤဘးအူကၠံဟ့ၣ်လီၤသးသမူ, သနာ်က့ ပမ့ၢ်ကွၢ်လၢကညီတၢ်စံၣ်စိၤတဲစိၤအပူၤန့ၣ် ကီၢ်ခိၣ်ဒီးသုးခိၣ်ကျၢၢ်ဘၣ်ဟ့ၣ်လီၤက့ၤသးသမူတနံၤဃီန့ၣ် လၢပကညီဖိအကျါလီၤ. လၢအမ့ၢ်ဝဲဒၣ်သုးခိၣ်ကျၢၢ်စဲခ့ၣ် ဒီးပကီၢ်ခိၣ်စီၤဘးအူကၠံမ့ၢ်နီၤ, ဒီးပကတဲပာ်ဖျါထီၣ်အဝဲအတၢ်ဂ့ၢ်တၢ်ကျိၤတဆံးတက့ၢ်လၢ ခိၣ်နၢ်ဒိၣ်ဒိၣ်ပှ့ၤဒိၣ်ခံဂၤအံၤမ့ၢ်နီၤ, ဒီးသနာ်က့ပှၤလၢဟ့ၣ်လီၤတ့ၢ်သးသမူဖဲန့ၣ်ဒီး ပၣ်ဃုာ်စ့ၢ်ကီးဒီးသုးဖိသ့ၣ်တဖၣ်အိၣ်စ့ၢ်ကီးလီၤမ့ၢ်နီၤ. ဘၣ်ဆၣ်သနာ်က့ ပကတဲဝဲဒၣ်လၢကီၢ်ခိၣ်စီၤဘးအူကၠံအဂ့ၢ်ဒီးသုးခိၣ်ကျၢၢ်စဲခ့ၣ်အဂ့ၢ် အတၢ်ဂ့ၢ်တၢ်ကျိၤတဆံးတက့ၢ်အတၢ်အိၣ်သးလီၤမ့ၢ်နီၤ. Okay, တၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ်နီၤ ဘၣ်တၢ်လံာ်ပရၢဝဲန့ၣ် ဘၣ်တၢ်ထုးထီၣ်ရၤလီၤတ့ၢ်အီၤလၢ KNU ကညီဒီကလုာ်စၢဖှိၣ်ကရၢ တၢ်ဟ့ၣ်တၢ်သ့ၣ်ညါဒီးရိဖှိၣ်သူၣ်ထီၣ်ဆီလီၤကမံးတံာ်လီၢ်ခၢၣ်သးနီၤ. ဒီးမ့ၢ်ဝဲဒၣ် 75 ဝီတဝီပှဲၤဆၢက့ၤအလီၢ်လၢအမ့ၢ်ဝဲကညီဒီကလုာ် Mathura မုၢ်နံၤ ဒီးတၢ်ကတိၤဒ်ပသ့ၣ်ညါအသိးလီၤ. လၢကညီနီၣ်တယၢ် ဒီးကီၢ်ခိၣ်စီၤဘးအူကၠံပာ်လီၤတ့ၢ်ဝဲတၢ်ကတိၤလွံၢ်ထံၣ်, တၢ ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ခံ ကညီဖီၣ်စုကဝဲၤကဘၣ်အိၣ်လၢကညီဖိစုပူၤ, ကညီဖိစုကဝဲၤကဘၣ်အိၣ်လၢကညီဖိစုပူၤ, သၢ ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ, လွံၢ် ကညီကဘၣ်စံၣ်ညီၣ်တီနံၤအဘူးအတီဒါပဝဲ. တၢ်တခါအံၤဒီး ယဆိကမိၣ်လၢကညီဖီၣ်စုကဝဲၤလွံၢ်ဖုအကျါဒီး ဘၣ်ဒီးမၤဝဲကိာ်ဖုဒဲး အဝဲပာ်လၤပာ်ကပီၤဝဲကိာ်ဖုဒဲးလီၤမ့ၢ်နီၤ. အဝဲ ကညီဖီၣ်စုကဝဲၤလၢအလီၤဖးမ့ၢ်ဂ့ၤ လီၤပြံလီၤပြါမ့ၢ်ဂ့ၤဒီး ပာ်ဂၢၢ်ပာ်ကျၢၤဝဲတၢ်ကတိၤလွံၢ်ထံၣ်အိၣ်ဝဲလီၤ. ဒီးလၢတၢ်ဂ့ၢ်တၢ်ကျိၤအံၤအဖီခိၣ်န့ၣ် ပကလဲၤဆိလၢကီၢ်ခိၣ်စီၤဘးအူကၠံတၢ်ဂ့ၢ်မ့ၢ်နီၤ. ပှၤလံာ်ဖျၢၣ်တခါဒီပုၢ်ဒီဝဲၢ်ပြံတစဲးမ့ၢ်နီၤ. အဝဲကီၢ်ခိၣ်စီၤဘးအူကၠံန့ၣ် ပသ့ၣ်ညါလၢ ဖဲ 1950 နံၣ် လၢအမ့ၢ်ဝဲဒၣ်လါအီကူး 12 သီအနံၤန့ၣ် မ့ၢ်တၢ်လီၤမၢ်လၢ ကညီကလုာ် ဒိၣ်ပှၤဒိၣ်လၢ တၢ်လီၤမၢ်လၢကညီကလုာ်ကျါ တၢ်လုၢ်ဒိၣ်ပှ့ၤဒိၣ်လၢကညီတကလုာ်အဂီၢ်န့ၣ်လီၤ. မုၢ်နံၤအံၤ မ့ၢ်မုၢ်နံၤတနံၤလၢ ကီၢ်ခိၣ်စီၤဘးအူကၠံဒီး သုးခိၣ်ကျၢၢ်စဲခ့ၣ်တဖၣ် လဲၤမူဒါကတီၢ် ဒုၣ်ဒါတဖၣ်ကိးဂီၤဃာ်ခးဝဲသ့ၣ်ဖဲ ကီးကရံး ကီးတရံး ကီၢ်ဆၣ် ထိၣ်ကီးကိသဝီ စံးဒဲတၢ်လီၢ်တတီၤန့ၣ်လီၤ. ကီၢ်ခိၣ်စီၤဘးအူကၠံ သုးခိၣ်ကျၢၢ်စဲခ့ၣ် ဒီးအတံၤသကိးတဖၣ် သုးဂံၢ်ဘါမ့ၢ်စးဘၣ်ဆၣ် တဟ့ၣ်အဃၣ်အမဲာ်ညါ ဒုးဆၢဒုၣ်ဒါတဲာ်တဲာ်ဖျုးဖျုး တုၤအဟ့ၣ်လီၤကွံာ်အသးသမူ မၤထူရၤအသိးန့ၣ်လီၤ. ကီၢ်ခိၣ်စီၤဘးအူကၠံ ဒီးခိၣ်နၢ်သ့ၣ်တဖၣ်အတၢ်ဟ့ၣ်လီၤအသးသမူအံၤ မ့ၢ်တၢ်လီၤမၢ်ဖးဒိၣ်တခါလၢကညီဒီကလုာ်အဂီၢ်န့ၣ်လီၤ. ခိၣ်နၢ်လၢအလုၢ်ထီၣ်ကွံာ်အသးသမူလၢထံကီၢ် ဒီးကလုာ်အဂီၢ်တနီၤ ပကွဲးဖျါအီၤအဂ့ၢ် ဖုၣ်ကိာ်အိၣ်ဒံးလၢလၢ်အသိးန့ၣ်လီၤ. တဲဝဲဒၣ်မ့ၢ်နီၤ ခီပညီဒီး မ့ၢ်ကွဲးမ့ၢ်ဖးအီၤကိးဂၤဒဲး ဒီပုၢ်ဒီဝဲၢ်တမုၢ်တဝါန့ၢ်ဝဲလီၤနီၤ. အဝဲတလၢာ်အဃိန့ၣ် ကီၢ်ခိၣ်စီၤဘးအူကၠံနီၤ တဲဝဲဒၣ် ကီၢ်ခိၣ်စီၤဘးအူကၠံအိၣ်ဖျဲၣ်ထီၣ်ဖဲ ပသံးကီၢ်ဆၣ် လၢမ့ၢ်နဘဲကယဲၢ်သဝီဖဲ 1905 နံၣ်န့ၣ်လီၤ. ခီပညီန့ၣ် ဘဲကယဲၢ်သဝီ ပသံးကီၢ်ဆၣ်န့ၣ် အိၣ်ဝဲဒၣ်လၢထံထၣ်စွ့ ကီၢ်ခီ ဒီးပမ့ၢ်တဲန့ၣ်လၢညါန့ၣ် ပှၤပာ်ပနီၣ်ဝဲဒၣ်သုးက့ခွံမ့ၢ်နီၤ, သုးက့ဃိး ဟီၣ်ကဝီၤ ခီဖျိလၢပၢပြးတဖၣ်တတုၤလၢၤဘၣ်လၢခံဒီး လၢခံန့ၣ် ပှၤဆၢတဲာ်လီၤက့ၤဝဲသုးက့နွံဘ့ၣ်, သုးက့နွံဘ့ၣ်န့ၣ်မးန့ၣ် အဝဲဝ့ၤဝီၤသးဒံး ဖဲလၢကီၢ်ခိၣ်စီၤဘၣ်အူကၠံဟ့ၣ်လီၤသးသမူစိၤအခါန့ၣ် ထိၣ်ကီးကိသဝီန့ၣ် အဝဲမ့ၢ်ဒံးတၢ်လၢကီးတရံးတၢ်ပၢလီၤမ့ၢ်နီၤ, ပမ့ၢ်တဲန့ၣ်ကီးတရံးအတၢ်ပၢမ့ၢ်စ့ၢ်ကီးလီၤမ့ၢ်နီၤ. လၢခံဒီးပှၤက့ၤဆီတလဲက့ၤသုးက့သ့ၣ်တဖၣ်လီၤဒီး ဟီၣ်ကဝီၤတၢ်အိၣ်သးဒီးဆီတလဲက့ၤသးမ့ၢ်နီၤ. ဒီးကီၢ်ခိၣ်စီၤဘးအူကၠံအံၤန့ၣ်နီၤ အိၣ်ဖျဲၣ်ထီၣ်ဝဲဒၣ်ဖဲပသံၣ်ကီၢ်ဆၣ် ဘဲၣ်ကယဲသဝီဖဲ 1905 နံၣ်န့ၣ်လီၤ. အဝဲမ့ၢ်ပှၤထူဒိၣ်ကီးဒိၣ် စီၤသးမၠးကၠံအဖိခွါန့ၣ်လီၤ. ဖဲဘးအူကၠံအနီၢ်ဆံးခါ အဝဲမၤလိတၢ်ဖဲဝ့ၢ်ပသံၣ်ကညီ စီၤတီၤဖုၣ်ကၠိ တုၤအဖျိထီၣ်ဒီး လဲၤမၤလိတၢ်လၢဝ့ၢ်မီၣ်လမၠဲၣ် တုၤအဖျိထီၣ်တီၤခၢၣ်သးကၠိန့ၣ်လီၤ. ဒ်သိးကမၤန့ၢ်ဖျိကၠိမံၤလၤသၣ်ကပီၤအဂီၢ် စီၤဘးအူကၠံ လဲၤမၤလိတၢ်လၢကီၢ်အဲကလံး တုၤအဒိးန့ၢ်ဘၣ်ပီၢ်ရီ သ့တၢ်ဘၣ်ဖျိကၠိမံၤလၤသၣ်ကပီၤန့ၣ်လီၤ. ခီပညီပီၢ်ရီမ့ၢ်နီၤ ဘၣ်ဃးလၢအဝဲဒၣ် ပကတဲလဲၣ် အဝဲ တရားသူကြီး မ့ၢ်နီၤ, ပတဲပီၢ်ရီပကၠီ တရားသူကြီး မ့ၢ်နီၤ, ခီပညီန့ၣ် ဒ်သိးလၢပှၤကဲဝဲဒၣ် စံၣ်ညီၣ်ကွီၢ်လၢအဒိၣ်ထီသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၢ်ဝဲပီၢ်ရီပကၠီလၢန့ၣ်ညါ. ဖဲအဝဲမၤလိတၢ်လၢကီၢ်အဲကလံးအဆၢကတီၢ် စီၤဟံၣ်စီဃီ sorry ဖးလီၤတဲာ် စီၤဟံၣ်စီဃီဒီးအဲကလံးမုၣ်တဂၤ ဒီးဒိးန့ၢ်ဘၣ်ဝဲအဖိမုၣ်တဂၤ အဖိခွါတဂၤန့ၣ်လီၤ. ဖဲဟီၣ်ခိၣ်တၢ်ဒုးခံဘျီတဘျီ တစးထီၣ်ဒံးဘၣ်အဆၢကတီၢ် အဝဲဒီးအဟံၣ်ဖိဃီဖိတဖၣ် ဟဲက့ၤအိၣ်ဆိးလၢကီၢ်ပယီၤဖဲဝ့ၢ်ပသံၣ် ဒီးမၤဝဲပီၢ်ရီတၢ်ဖံးတၢ်မၤန့ၣ်လီၤ. ဖဲဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီစးထီၣ်အဆၢကတီၢ်န့ၣ် အဖိဒီးအမါတဖၣ်ဆှၢက့ၤဝဲဒၣ်ဆူကီၢ်အဲကလံး ဘၣ်ဆၣ်အကစၢ်တခီအိၣ်တ့ၢ်ဖဲကီၢ်ပယီၤပူၤန့ၣ်လီၤ. ကီၢ်လါပူၤမ့ၢ်နီၤ. ဖဲဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဆၢကတီၢ် စီၤဘးအူကၠံမ့ၢ်ပှၤတဂၤလၢ အဟူးဂဲၤမၤစၢၤတၢ်လၢအပှၤကလုာ်အဂီၢ် လၢာ်လၢာ်ဆ့ဆ့န့ၣ်လီၤ. ဖဲဖုခီၣ်ဒိးန့ၢ်ပၢဘၣ်ကီၢ်ပယီၤအဆၢကတီၢ် စီၤဘးအူကၠံ သုးလီၢ်သုးကျဲဒီးက့ၤအိၣ်ဆီက့ၤလၢဝ့ၢ်တကူၣ်န့ၣ်လီၤ. လၢတၢ်ဃဲးလီၤဘှါလီၤကညီတၢ်ဂ့ၢ်ကီအဂီၢ် ဖဲလၢတၢ်ကရၢကရိဒုးအိၣ်ထီၣ်ကညီလီၢ်ခၢၣ်သးကရၢ KCO ဆၢကတီၢ် စီၤဘးအူကၠံမ့ၢ်စ့ၢ်ကီးခိၣ်နၢ်အကျါတဂၤန့ၣ်လီၤ. အဝဲမ့ၢ်စ့ၢ်ကီးပှၤတဂၤလၢအပၣ်ဃုာ်ပၣ်ဂီၢ်လၢ တၢ်စုဒု ပၣ်ဃုာ်ပၣ်ဂီၢ်လၢတၢ်ကစုဒုအပူၤ လၢတၢ်ပၢၢ်ဆၢထီဒါ ဖုခီၣ်တကပၤ ဖုခီၣ်တကပၤတၢ်မၤလဲၢ်အီၣ်ကီၢ်သနူန့ၣ်လီၤ. ခီပညီပှၤလၢဒုးကီၢ်ဆၢ Japan န့ၣ်မ့ၢ်နီၤ. ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံ တဆိတ့ၢ်ဝဲအတၢ်ဂဲၤလိာ်ဘၣ် ဒီးဂဲၤလိာ်ဒံးတၢ်လၢကညီဒီကလုာ်အဂီၢ်န့ၣ်လီၤ. ဒ်အဆၢတဲာ်လီၤအသးလၢ ကမၤတၢ်လၢအပှၤကလုာ်အဂီၢ်အသိး အဝဲက့ၤလၢ ဆူ sorry အဝဲတက့ၤလၢဆူအဲကလံးအကီၢ် ပှၤယဖးလံာ်ခါဘုးတၢ်ရၣ်ဒီပုၢ်ဒီဝဲၢ်နီၤ လၢအမါဒီးအဖိအအိၣ်တၢ်လီၢ်ဘၣ်ဒီး မၤဒၣ်အပှၤကလုာ်တၢ်ဖံးတၢ်မၤန့ၣ်လီၤ. ခီဖျိလၢက့ၤအိၣ်က့ၤဆိးဒီးအဖိအမါ တချုးလၢၤဘၣ်အဃိ ဒ်အမါတၢ်ဟ့ၣ်ခွဲးအသိး အဝဲ မၤလံာ်လီၤဖး ဘၣ်ဆၣ်အဖိတဖၣ် ကွၢ်ထွဲကဟုကယာ်ဒံးဝဲဒၣ်န့ၣ်လီၤ. ခီပညီန့ၣ် အဝဲမၤက့ၤဖၠၣ်စးဒီးအမါမ့ၢ်နီၤ. ဖဲ 1949 နံၣ်အဆၢကတီၢ် အဝဲစီၤဟံၣ်စီၤဃီခံဘျီတဘျီဒီး ကညီမုၣ်နီၢ်မံနံထၢၣ်န့ၣ်လီၤ. အဝဲန့ၣ်အမါမ့ၢ်နီၤ. ဖဲကညီခိၣ်နၢ် KCO ပျဲလီၤလၢ ကလဲၤမၤတၢ်ရ့လိာ်မုာ်လိာ်လၢကီၢ်အဲကလံးလၢ ကတဲဘၣ်ဃးကညီဂ့ၢ်ဝီအဆၢကတီၢ် စီၤဘးအူကၠံမ့ၢ်စ့ၢ်ကီးခိၣ်နၢ်တဂၤလၢတၢ်လဲၤတဘျီအံၤန့ၣ်လီၤ. အဝဲမ့ၢ် KCO ကရၢခိၣ်နၢ်တဂၤန့ၣ်လီၤ. ဒီးဖဲကရၢကရိထီၣ် KNU ကညီဒီကလုာ်စၢဖှိၣ်ကရၢအဆၢကတီၢ် အဝဲဟံးမူဒါ ဒ်ခိၣ်နၢ်တဂၤအသိးဒီး ဖဲလၢ KNU ကရၢခိၣ် စီၤဆၣ်ဖိသ့ၣ် ယိၤကဒါဘီဒီးဟးထီၣ်ကွံာ်န့ၣ် စီၤဘးအူကၠံဘၣ်ဟံးက့ၤမူဒါဒ်ကရၢခိၣ်တဂၤအသိးဒီး ဂဲၤလိာ်ဖံးမၤတၢ်လၢကညီဒီကလုာ်အဂီၢ်တုၤဟ့ၣ်လီၤကွံာ်အသးသမူတစုန့ၣ်လီၤ. အဝဲန့ၣ်တၢ်ကွဲးလၢအဖုၣ်လီၤဒီပုၢ်ဒီဝဲၢ်မ့ၢ်နီၤ. Okay နီၤ လၢကညီတၢ်ပၢၢ်ဆၢတၢ်လဲၤကျဲန့ၣ် ခိၣ်နၢ်ဒီဒူၣ်လၢယိၤကဒါက့ၤဘီနီၤ သးတဟီၣ်လၢာ်ဂ့ၤ တနီၤနီၤန့ၣ် ဘၣ်ဆၣ်သနာ်က့ဒီး မုၢ်တနံၤန့ၣ် အဝဲသ့ၣ် တ တနီၤနီၤ ဟဲက့ၤခိးခံကဒါက့ၤ ဒီးနၢ်ပၢၢ်ကညီတၢ်အိၣ်သးအိၣ်စ့ၢ်ကီးလီၤ. ကီၢ်ခိၣ်စီၤဘးအူကၠံ အဝဲအလၤကပီၤနွံမံၤ တၢ်လၤကပီၤနွံမံၤန့ၣ်မ့ၢ်နီၤ, တၢန့ၣ် ညိကွံာ်အတၢ်ကူၣ်ဘၣ်ကူၣ်သ့, ခီပညီန့ၣ် မၤန့ၢ်ဝဲ Burn Act law ဒီး Burn Act law ဒီးန့ၢ်ခွဲးလၢ ကမၤပီၢ်ရီကီၢ်အဲကလံး ပၢဟီၣ်ခိၣ်ဂီၤတဖၣ် ပၢဟီၣ်ကဝီၤတဖၣ် ဘၣ်ဆၣ်ခီဖျိတၢ်အဲၣ်ဘၣ်ထံကီၢ်ဒီးအပှၤကလုာ်အဃိ ဟးထီၣ်ကွံာ်ဝဲလၢကီၢ်အဲကလံးပူၤနီၤ. ခီပညီန့ၣ် အဲၣ်ဒိးဒ်သိးလၢဖျိထီၣ်ကၠိဖျိထီၣ်ဘှဲးမ့ၢ် တၢ်ဖံးတၢ်မၤလၢအဲၣ်ဒိးမၤန့ၢ်ဘၣ်ဝဲန့ၣ် န့ၢ်ဒီဒူၣ်လီၤ ပတီၢ်ထီထီဘၣ်ဆၣ်တမၤဝဲဘၣ်မ့ၢ်နီၤ. ဝဲပာ်တ့ၢ်ဝဲ အတၢ်ကူၣ်ဘၣ်ကူၣ်သ့လၢကဘၣ်ဆဲးလုၢ်အီၣ်သးသမူလၢနီၢ်ကစၢ်တဘျုးအဂီၢ်န့ၣ်မၤဝဲဘၣ်. မၤတၢ်လၢပှၤကလုာ်အဂီၢ် ခံထံၣ်တထံၣ်န့ၣ် ညိကွံာ်ဟံၣ်ဖိဃီဖိ, ပာ်တ့ၢ်က့ၤဝဲဟံၣ်ဖိဃီဖိမ့ၢ်နီၤ. တၢ်ဒုးကတီၢ်ဟံၣ်ဖိဃီဖိ တၢ်ဘံၣ်တၢ်ဘၢအဂီၢ် အမၢအဲကလံးမုၣ်ဒီးအဖိတဖၣ်က့ၤလၢအဲကလံးကီၢ် ဘၣ်ဆၣ်တလဲၤပိာ်ဝဲအခံဘၣ် တၢ်လိၣ်အဖီခိၣ် ဘျၢလီၤကွံာ်အတၢ်အိၣ်မူလၢကညီဂ့ၢ်ဝီခွဲးယာ်အဂီၢ်မ့ၢ်နီၤ. အဝဲန့ၣ်တထံၣ် သနာ်က့ ဘးအူကၠံတစိၤအံၤဘၣ်နီၤ န့ၢ်ဒံးတဂၤဒံး. နီၣ်ဂံၢ်သၢထံၣ်တထံၣ်န့ၣ် ညိကွံာ်လီၢ်လၤ ခီပညီမူဒါဒီးလီၢ်လၤန့ၣ် ခီပညီမူဒါလၢညါ လီၢ်လၤလၢခံ အဝဲန့ၣ်ဒ်န့ၣ် ကညီထံဂ့ၢ်ကီၢ်ဂ့ၢ် တၢ်လိၣ်အဖီခိၣ် ဖဲ 1949 နံၣ် မော်လမြိုင် Congress တၢ်ဆၢတဲာ်အသိး ပာ်တ့ၢ်ကွံာ်လီၢ်လၤဒီးဟးထီၣ်ကွံာ်ဝဲနီၤ. နီၣ်ဂံၢ်လွံၢ်ထံၣ်တထံၣ်န့ၣ် ဒုးနဲၣ်ကညီဒီကလုာ်ထံရူၢ်ကီၢ်သဲးအကျဲ ထီဒါဝဲကီၢ်ခီကီၢ်ဒိၣ်ဘျီၣ်ဒိၣ်တၢ်ဃုထၢဒီး ဒုးနဲၣ်ဖျါထီၣ်ကညီဒီကလုာ်တၢ်ဘၣ်သးဖဲ 1948 နံၣ် လါ February 11 သီ ဒီး 1949 နံၣ် လါ January 31 သီ ကညီထံရူၢ်ကီၢ်သဲးတၢ်ဒုးတဖၣ်အပူၤ Congress မ့ၢ်နီၤ, ဒီး 1950 နံၣ် ရၤလီၤအသးန့ၣ်လွံၢ်ထံၣ်လၢ မိၢ်ခံကွဲၤလ့ၣ်လိၤသန့နီၤ, ဖဲန့ၣ်အခါန့ၣ် ဆၢကတီၢ်ဖဲန့ၣ်မ့ၢ်နီၤ. ယဲၢ်ထံၣ်တထံၣ်န့ၣ် ရိဖှိၣ်ထီၣ်န့ၢ်ဝဲကမျၢၢ်ဂံၢ်ဘါဖးဒိၣ် ဖဲ 1948 နံၣ် လါ February 11 သီအနံၤန့ၣ် ကရၢကရိဒီးရိဖှိၣ်န့ၢ်ဝဲကမျၢၢ်ဂံၢ်ဘါ လွံၢ် အဝဲခီပညီန့ၣ် 454,100 ဂၤမ့ၢ်နီၤ, ဒီးပာ်ဖျါထီၣ်ကမျၢၢ်အတၢ်ဘၣ်သးလၢ တၢ်လီၤပလိာ်ကတၢၢ်ဒီး democracy တၢ်ဘၣ်သးသ့ၣ်တဖၣ်မ့ၢ်နီၤ. ဃုန့ၣ် ညိကွံာ်ဝဲမုၢ်ကျိၤဝဲၤကွာ်, ကညီသးစၢ် 19 ဂၤလဲၤဟံးန့ၢ် ဒီးသူအီၣ်ဝဲစ့ဖဲ မအူပ့ၤစ့တၢးအဃိသတးဒီး စးလီၤကွံာ်ဝဲအ့ကၢၤ စးလီၤကွံာ်ဝဲအဟီၣ်ခိၣ်အ့ကၢၤ 1000 ဒီးလီၤက့ၤဝဲဒၣ်န့ၣ်လီၤ. ခီပညီတၢ်ခါန့ၣ် ပမ့ၢ်ကွၢ်လၢအထီန့ၣ်အိၣ်မ့ၢ်နီၤ, မၤလိဝဲလၢညါန့ၣ် ခီပညီဒ်သိးလၢ တၢ်လၢပယီၤတဲအါသ့ၣ်တဖၣ်လၢ ပှၤကညီဖိမၤကမၣ်သ့ၣ်တဖၣ်န့ၣ် အဝဲ cover ဝဲခဲလၢာ်လုၢ် ခီပညီန့ၣ် လီၤက့ၤဝဲအပှ့ၤဒ်န့ၣ်မ့ၢ်နီၤ. နွံန့ၣ် ညိကွံာ်အသးသမူ ဖဲ 1950 နံၣ် လါအီကူး 12 သီအနံၤန့ၣ် လုၢ်ထီၣ်ကွံာ်အသးသမူဖဲကညီကီၢ်စဲၣ် ကီးတရံးကီၢ်ရ့ၣ် ကီးတရံးကီၢ်ဆၣ်မ့ၢ်နီၤ ထိၣ်ကီၢ်ကိသဝီ ဟီၣ်ကဝီၤပူၤ ခီဖျိဒုၣ်ဒါအတၢ်ထီၣ်ဒုးန့ၣ်လီၤ. ဒီပုၢ်ဒီဝဲၢ်ဃ့ကညးသုကဲနီၤ ယဖးလံာ်ခါဘုးတၢ် သုနုာ်လီၤဖးသ့စ့ၢ်ကီးလီၤ သုမ့ၢ်ဘၣ်သးဖးနီၤ လၢ KNU page န့ၣ်အိၣ်ဖဲန့ၣ်မ့ၢ်နီၤ. တၢ်ဝဲလံာ်ဖျၢၣ်ဂၤအံၤ အဝဲသူယၤလီၤဒီး အဝဲကဲဝဲဒၣ် ပှၤ cover ကဒၢဝဲဒီးတၢ်ဂီၤလီၤန့ၣ်န့ၣ် ဒီးကွၢ်ကွၢ်ကးအံၤမ့ၢ်နီၤ. ဒီးပကလဲၤကဒါလၢသုးခိၣ်ကျၢၢ်စဲခ့ၣ်အဂ့ၢ်ဒီပုၢ်ဒီဝဲၢ်မ့ၢ်နီၤ. သုးခိၣ်ကျၢၢ်စဲခ့ၣ်အီၤဒုန့ၣ် အဝဲန့ၣ်မ့ၢ်သုးခိၣ်ကျၢၢ်နီၤ ဘၣ်ဆၣ်သနာ်က့န့ၣ် ပှၤတကီၢ်ကးကြီဘၣ်နီၤ. အဝဲမ့ၢ်သုးခိၣ်တဂၤလၢပှၤလၢစးထီၣ်ဒုးတၢ်ဖဲ အင်းစိန် တၢ်ဒုးဆိကတၢၢ်လီၤဝဲမ့ၢ်နီၤ. အဝဲပှၤလၢ ခးပယီၤမ့ၢ်နီၤ. တၢ်ပၢဆၢစးန့ၣ် သုးခိၣ်ကျၢၢ်စဲခ့ၣ်န့ၣ် သုးခိၣ်ကျၢၢ်စဲခ့ၣ်အိၣ်ဖျဲၣ်ထီၣ်ဝဲဒၣ်ဖဲ 1915 နံၣ် လၢဝ့ၢ်မီၣ်လမၠဲၣ် လၢကိးဒၣ်လၢဘီလူကၠိန့ၣ်လီၤ. အဝဲအိၣ်ဖျဲၣ်ထီၣ်ဝဲဒၣ်လၢတလၢၤကီၢ်စဲၣ်ပူၤ အဝဲန့ၣ်မ့ၢ်ပှၤ လၢအိၣ်ဖျဲၣ်လၢမိၢ်ပံၤန့ၣ်တပၤ ဒီးဖဲအနီၢ်ဆံးအဆၢကတီၢ်န့ၣ် အဝဲမၤလိတၢ်ဖဲဝ့ၢ်မီၣ်လမၠဲၣ် ကညီတီၤထီကၠိ တုၤလၢအဖျိထီၣ်ဒီး လဲၤဝဲဆူဝ့ၢ်တကူၣ်မၤလိတၢ်ဖဲ ယူဒၤသး college ကၠိ ဝ့ၢ်တကူၣ်ဖၠၣ်စိမိၤကၠိ တုၤအဖျိထီၣ်ဝဲဒၣ် BA တစုန့ၣ်လီၤ. အမိၢ်အပၢ်မ့ၢ်ကညီကလုာ်ဒီး မ့ၢ်ပှၤတၢ်အိၣ်တၢ်ယၢၤန့ၣ်လီၤ. စီၤစဲခ့ၣ်မ့ၢ်ပှၤလၢအသးစဲထံရူၢ်ကီၢ်သဲးဖဲလၢ အထီၣ်ကၠိခါလံၤလံၤန့ၣ်လီၤ. အဝဲမ့ၢ်စ့ၢ်ကီးဝ့ၢ်တကူၣ်ဖၠၣ်စိမိၤကၠိကရၢခိၣ်နၢ်တဂၤ ဃုာ်ဒီးသုးခိၣ်ကျၢၢ် အောင်ဆန်း န့ၣ်လီၤ. စီၤစဲးခ့ၣ်မ့ၢ်ပှၤလၢအထီဒါ ပှၤမၤလဲၢ်အီၣ်ကီၢ် ပှၤမၤလဲၢ်အီၣ်ကီၢ်တဖၣ်န့ၣ်လီၤ. ဖဲအဝဲဖျိထီၣ်ဖၠၣ်စိမိၤဝံၤအလီၢ်ခံ အဝဲနုာ်လီၤမၤတၢ်လၢ တၢ်ဟ့ၣ်လီမ့ၣ်အူတၢ်မၤ အဲကလံးပှၤမၤလဲၢ်အီၣ်ကီၢ် ပှၤမၤလဲၢ်အီၣ်ကီၢ် ကစၢ် အဝဲအစ့ကစၢ် ခီပညီဒ်သိးလၢ ပှၤကဲ colony တဖၣ်န့ၣ်မ့ၢ်နီၤ အ company န့ၣ်လီၤ. ခီဖျိပနံာ်ကစၢ် မၤနၢၤပှၤမၤတၢ်ဖိတဖၣ်အဃိ စီၤစဲးခ့ၣ်တူၢ်ဝဲတန့ၢ်လၢၤဘၣ်ဒီး တီခိၣ်ရိၣ်မဲပှၤမၤတၢ်ဖိတဖၣ် ဆၢထၢၣ်ထီဒါဝဲ company ကစၢ်န့ၣ်လီၤ. ခီဖျိအတၢ်ထီဒါ company ကစၢ်အဃိ ဘၣ်တၢ်နီၣ်ဟးထီၣ်ကွံာ်အီၤလၢတၢ်မၤအပူၤဒီး အဝဲနုာ်လီၤမၤက့ၤတၢ်လၢသုးန့ၣ်လီၤ. ဖဲတၢ်ဒုးအိၣ်ထီၣ်ကညီသးစၢ်ကရၢအဆၢကတီၢ် အဝဲကဲထီၣ်ခိၣ်နၢ်တဂၤအသိး, ဖဲတၢ်ဒုးအိၣ်ထီၣ် KNU အဆၢကတီၢ်စ့ၢ်ကီး အဝဲပၣ်ဃုာ်ပၣ်ဂီၢ်ဟံးမူဒါ ဒ်ခိၣ်နၢ်တဂၤအသိးစ့ၢ်ကီးန့ၣ်လီၤ. ဒီးဖဲဟံးမူဒါဖံးမၤတၢ်လၢထံကီၢ်ဒီးကလုာ်အဂီၢ်အဆၢကတီၢ် အဝဲလုၢ်ထီၣ်ကွံာ်သးသမူ တကတီၢ်ဃီဒီးကီၢ်ခိၣ်စီၤဘးအူကၠံန့ၣ်လီၤ. သုးခိၣ်ကျၢၢ်စဲးခ့ၣ်မ့ၢ် KNU လီၢ်ခၢၣ်သးခိၣ်နၢ် သုးဝဲနတၢ်ကစီၣ် editor ခိၣ်ကျၢၢ်တဂၤအမဲာ်ညါ မ့ၢ်စ့ၢ်ကီးကညီဂၢၤသးကရၢဒုးယၤခိၣ်တဂၤန့ၣ်လီၤ. သုးခိၣ်ကျၢၢ်စဲးခ့ၣ် ဒိးတ့ဒိးဖျီသးဒီး ကူၣ်သ့မူဒါခိၣ် အူတိ အဖိမုၣ် နီၢ်အ့ကၠူၣ်န့ၣ်လီၤ. တဝဲဒၣ်မ့ၢ်နီၤ သုးခိၣ်ကျၢၢ်စဲးခ့ၣ်အတၢ်ပာ်သူၣ်ပာ်သး အလီၤကွၢ်လိတဖၣ်န့ၣ် တၢ ထီဒါဝဲပယီၤကလုာ်ဒိၣ်စိသနူဒီး တူၢ်လိာ်ဝဲကလုာ်ဒူၣ်အတၢ်ဃူတၢ်ဖိးသန့, ခံ တမ့ၢ်ပှၤလၢအပာ်တၢ်ဒူၣ်တၢ်ဆၢ ခီဖျိတၢ်ကူၣ်ဘၣ်ကူၣ်သ့ တၢ်ဘူၣ်တၢ်ဘါကလုာ်ဒူၣ်ဘၣ်န့ၣ်လီၤ. သၢ အဝဲမ့ၢ်ပှၤလၢအထီဒါတၢ်မၤလဲၢ်အီၣ်ကီၢ်သနူဒီး စီၤလိၣ်စီၤပၤတၢ်ပၢတၢ်ပြးတဖၣ်န့ၣ်လီၤ. လွံၢ် မ့ၢ်ပှၤလၢအကူၣ်ဘၣ်ကူၣ်သ့ ဒီးကဲဒိၣ်ကဲထီဘၣ်ဆၣ်ဖဲမၤတၢ်လၢအပှၤကလုာ်တၢ်ဖံးတၢ်မၤအဆၢကတီၢ် တူၢ်နးတူၢ်ဖှီၣ်အသးဒ်ပှၤပတီၢ်မုၢ်ဖိတဂၤအသိးန့ၣ်လီၤ. ယဲၢ် အဝဲမ့ၢ်ပှၤလၢအအိၣ်ဒီးထံရူၢ်ကီၢ်သဲးတၢ်ထံၣ်လၢအထီဒီး အိၣ်ဒီးတၢ်ပၢဆှၢသးသဟီၣ်လၢအပှဲၤန့ၣ်လီၤ. ဃု မ့ၢ်ပှၤလၢအအိၣ်ဒီးတၢ်ထံၣ်လၢအထီဒီး အိၣ်ဒီးတၢ်ဂုာ်ကျဲးစၢး တၢ်တူၢ်ဆါခီၣ်ဆါသး တၢ်သူၣ်ဒူသးဒူန့ၣ်လီၤ. နွံ အဝဲဘၣ်တၢ်ယူးယီၣ်ပာ်ကဲအီၤလၢကညီဒီကလုာ်တဖၣ်အမဲာ်ညါ ကလုာ်အဂၤစ့ၢ်ကီးယူးယီၣ်ပာ်ကဲအီၤစ့ၢ်ကီးန့ၣ်လီၤ. Okay ဒီပုၢ်ဒီဝဲၢ်နီၤ ပှၢ်ဖးလံခါအံၤ အဝဲ လံာ်မဲာ်ဖျၢၣ် ဖျါလၢယဂီၢ်တဆဲးဒိၣ်ဒိၣ်ဘၣ်နီၤ တၢ်ပှၢ်လံယၤဒုးလိၣ်ထီၣ်မဲာ်ဒိးအံၤ ဒီပုၢ်ဒီဝဲၢ်နီၤ. Okay ဒ်လဲၣ်ဒ်လဲၣ်အီၤဒုးန့ၣ် အဝဲန့ၣ်မ့ၢ်ဝဲခိၣ်နၢ်ခံဂၤလၢဒီးဟဲတဲပၠးဒီပုၢ်ဒီဝဲၢ်လီၤမ့ၢ်နီၤ. အဝဲဒၣ်ခိၣ်နၢ်ဂၤသ့ၣ်တဖၣ်ဒုးဒီဒူၣ်လီၤ. ဒီးခိၣ်နၢ်န့ၣ်ထီၣ်ပၢထီၣ်ပြးတၢ်န့ၣ် ပမ့ၢ်တဲန့ၣ် တစိၤဘၣ်တစိၤ မၤဝဲလဲၤဝဲဒၣ် ဒီးလၢပ လၢ KNU တၢ်ကရၢကရိအပူၤ ကညီဒီကလုာ်စၢဖှိၣ်ကရၢတၢ်ကရၢကရိအပူၤန့ၣ်မ့ၢ်နီၤ ပမ့ၢ်က့ၤကွၢ်ဒီး ပှၤသးသဟီၣ်ဒီးလၢာ်ကွံာ်ဒီဒူၣ်ဃၣ်ဃၣ်စ့ၢ်ကီး ဒီးတၢ်နံၣ်ယံာ်စ့ၢ်ကီးန့ၣ် မီၤစိရိၤနာ်က့ၤသ့ၣ်ဂ့ၤနီၤ ပမ့ၢ်ကွၢ်န့ၣ် အိၣ်စ့ၢ်ကီး ပၢဆှၢပၢရၢပၢဆှၢတၢ်တုၤလၢနံၣ်ခဲခဲအံၤန့ၣ် တကတၢၢ်ဒံးဘၣ်အဃိသတးဒီးနီၤ တမ့ၢ်လၢတၢ်ကရၢကရိဝဲကလီၤမၢ်ညီညီဘၣ်နီၤ. ပမ့ၢ်ဒိးလၢသးသမူတၢ်လုၢ်ထီၣ်သးသမူနီၤ လၢကညီဖိကျါမ့ၢ်ဂ့ၤ လၢကလုာ်ဒူၣ်တၢ်ပာ်ဖှိၣ်မၤသကိးအကျါမ့ၢ်ဂ့ၤဒီး ဖးလံ ဘၣ်ဆၣ်သနာ်က့ဒီး တစိၤဘၣ်တစိၤနီၤ တၢ်လဲၤသးဒုးကလဲၤဝဲလီၤ. တၢ်လၢပတၢ်သးလီပထံသဘျ့ကီၢ်သဘျ့န့ၣ် နဆၢမုၢ်လၢ်လၢပှၤဂုၤပှၤဂၤကဟဲမၤစၢၤနၤဒုးတညီဘၣ် ဒီပုၢ်ဒီဝဲၢ် အိၣ်ဒၣ်လၢ နနီၢ်ကစၢ်ဒၣ်ဝဲ နကဘၣ်ပၢဆှၢလီၤဒီး တဘျီတခီၣ်ဒုးကတဲာ် ပမ့ၢ်က့ၤကွၢ်န့ၣ် မီၤစိရိၤသ့ၣ်တဖၣ်န့ၣ် ဂဲၤပှၢ်တၢၢ်န့ၢ်ဝဲန့ၣ် ပကညီန့ၣ် ပကညီတၢ်ပၢၢ်ဆၢန့ၣ် ဂံၢ်ဘိၣ်ကတဲာ် ဂံၢ်ဘိၣ်ကတဲာ် ဘၣ်ဆၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ် က့ၤကသါန့ၢ်ထီၣ်ကဒီးမ့ၢ်နီၤ. ဘၣ်ဆၣ်န့ၣ် ပှၤလၢတသးလီၤပလိာ်ဒီးကညီတၢ်ပၢၢ်ဆၢဘၣ် သးဟးဂီၤကွံာ်ဒီး ဃုထံၣ်က့ၤတၢ်ကရၢကရိလၢအဂၤဒီးအိၣ်ဝဲစ့ၢ်ကီးနီၤ. ပမၤတဘၣ်အီၤတၢ်ခါန့ၣ်အီၤဒုး ဒိးသန့ၤအသးလၢပှၤအါဂၤအတၢ်ပာ်သူၣ်ပာ်သးဖီခိၣ်လီၤ. ဘၣ်ဆၣ်သနာ်က့ ပသ့ၣ်ညါလၢကညီဖီၣ်စုကဝဲၤ ကညီတၢ်ကရၢကရိတဖုဂ့ၤတဖုဂ့ၤန့ၣ် မ့ၢ်ဘၣ်ဃးဒီးကီၢ်ခိၣ်စီၤဘးအူကၠံ အတၢ်ဟ့ၣ်လီၤသးသမူအတၢ်ပာ်လီၤကျဲသနူသ့ၣ်တဖၣ်န့ၣ် အါတက့ၢ်လၢ ပာ်လုၢ်ပာ်ပှ့ၤဝဲကိးဖုဒီးကိးဃၣ်ဒဲးန့ၣ် ပတဲသ့စ့ၢ်ကီးလီၤမ့ၢ်နီၤ. Okay ဒီပုၢ်ဒီဝဲၢ်တဂီၤညါမ့ၢ်ဒၣ်ထဲလီၤ. ဒီးတနံၤညါစ့ၢ်ကီး ဖးလံာ်ဘုးတံၢ်ဘုးတၢ်ဃ့ကညးဝဲဒီပုၢ်ဒီဝဲၢ်စ့ၢ်ကီးမ့ၢ်နီၤ. သနာ်က့ဒီး ယဆိကမိၣ်ဒီပုၢ်ဒီဝဲၢ်လၢဖးကညီကျိာ်ဘၣ်ပယီၤကျိာ်ဘၣ်သ့ၣ်တဖၣ် သုနုာ်လီၤဖးလၢ KNU page ဖဲန့ၣ်အိၣ် တၢ်ကွဲးလၢအဖုၣ်မ့ၢ်နီၤ. လၢတၢ်ကွဲးသ့ၣ်ညါက့ၤဒီး တၢ်ကရၢကရိတဖုဘၣ်တဖု တၢ်ဟ့ၣ်ဆၢကွဲးဆၢစ့ၢ်ကီးအိၣ်ဝဲဒၣ်န့ၣ်လီၤ. Okay ဒီပုၢ်ဒီဝဲၢ်ဂီၤလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲးနီၤ. တၢ် ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်စ့ၢ်ကီးဒီး ပကစးပာ်ဖျါဆူမဲာ်ညါမ့ၢ်နီၤ. မ့မ့ၢ်တၢ်ဒုးတၢ်ယၤတပၤဒီး တမ့ၢ်လၢကလီၤကယၤဒံးဘၣ်, အခဲဒုးဒုးပသ့ၣ်ညါအသိးလီၤမ့ၢ်နီၤ. မီၤစိရိၤပာ်ဒိၣ်ဃုဂဲၤလၢဒုးယၤဒီးတၢ်လီၢ်အါတီၤစ့ၢ်ကီးကဲထီၣ်သးအိၣ်ဝဲန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ကိးနံၤဟါနၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤလီၤ. တၢ်ဘျုး.